ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး တံၤသကိးဖိသ့ၣ်နီၤ. အခါအံၤန့ၣ်နီၤ ယအဲၣ်ဒိးဟဲတဲပၠးနသုဘၣ်ဃးဒီး air freight တဖျၢၣ်အဂ့ၢ်မ့ၢ်နီၤ. လၢညါတဘျီန့ၣ် ယတဲဝဲဒၣ်ဘၣ်ဃးဒီး overdrive, overdrive effect အဂ့ၢ်တမ့ၢ်ဧါနီၤ. အခါအံၤန့ၣ် ယကတဲဘၣ်ဃးဒီး distortion မ့ၢ်, distortion မ့ၢ်နီၤ, air freight, sorry, အဝဲတၢ်လၢ air freight distortion န့ၣ် အဝဲမၤတၢ်မၤဘၣ်ဃးဒီးမနုၤဒ်လဲၣ်န့ၣ် ဒီပုၢ်ဝဲၢ်တနီၤလၢတသ့ၣ်ညါဒံးဘၣ်မ့ၢ်နီၤ, လၢစးထီၣ်သူလိ effect လၢကဒ့တၢ်အဂီၢ်သ့ၣ်တဖၣ်န့ၣ်မ့ၢ်နီၤ, distortion န့ၣ် အမၤတၢ်မၤဘၣ်ဃးမနုၤဒ်လဲၣ်နီၤ, အဟံးအမူဒါမနုၤဒ်လဲၣ်န့ၣ်မ့ၢ်နီၤ. ခီပညီန့ၣ် ဒ်သိးဒီး ဒီပုၢ်ဝဲၢ်တံၤသကိးဖိသ့ၣ်တဖၣ် မ့ၢ်ပှ့ၤ air freight ဘျီဒုန့ၣ် နသုကယွ့ နသုဃုထၢအီၤကသ့အဂီၢ်မ့ၢ်နီၤ, သုကသ့ၣ်ညါအဂီၢ်န့ၣ် ယကတဲပၠးနသုတစဲးတမှဲးဖိဒ်သိးဒီး ယနၢ်ပၢၢ်ပာ်စၢၤ, ဖဲယနၢ်ပၢၢ်ပာ် ဒီးဖဲယသ့ၣ်ညါပာ်စၢၤတစဲးတမှဲးန့ၣ်မ့ၢ်နီၤ, တမ့ၢ်လၢယသ့ၣ်ညါခဲလၢာ်က့ဘၣ်. အဃိသတးန့ၣ် ဖဲယသ့ၣ်ညါဒီး ယဟ့ၣ်နီၤဟ့ၣ်ခီက့ၤတံၤသကိးဖိသ့ၣ်နီၤ. တၢ်လၢ air freight distortion န့ၣ်နီၤ, အဝဲကတဲဖးထီၣ်, အကလုၢ်န့ၣ် ကတဲဖးဒိၣ်ထီၣ်မ့ၢ်နီၤ, ကတဲဖးဒိၣ်ထီၣ်မ့ၢ်ဒံး overdrive ဒံး, မ့မ့ၢ်လၢ overdrive န့ၣ်န့ၣ် အကတဲဖးဝဲဒၣ်တစဲးဖိမ့ၢ်နီၤ. ဒ်သိးပှၤဒ့ဝဲဒၣ်မၤသး clean အကလုၢ်မ့ၢ်နီၤ, တၢ်ဒ့န့ၣ် ပှၤဒ့ဝဲဒၣ် clean အကလုၢ်ဘျီဒုန့ၣ် ပှၤမ့ၢ်ယီၢ်လီၤဒီး overdrive န့ၣ်န့ၣ် အဝဲကသီၣ်တဲဖးထီၣ် ကသီၣ်ဘၣ်အၢထီၣ်တစဲးဖိယါဒီးနီၤ, အဝဲန့ၣ် နဒ့တၢ်မၤသးနကနၣ် clean ကလုၢ်န့ၣ် ဟဲသီၣ်ဘၣ်အၢထီၣ် ဟဲသီၣ်ဆိၣ်ထီၣ်တစဲးဖိမ့ၢ်နီၤ. မ့မ့ၢ်လၢ distortion, air freight distortion မ့ၢ်နီၤ, တမ့ၢ်တၢ်တဖျၢၣ်အံၤလီၤတမ့ၢ်ဘၣ်မ့ၢ်နီၤ, distortion န့ၣ် အဝဲဟးထီၣ်အိၣ်အမျိုးမျိုးမ့ၢ်နီၤ, box လီၤဒီးကအိၣ်, NUX လီၤဒီးကအိၣ်နီၤ, air freight အမံၤဒီဒူၣ်ယါဒီးနီၤ, အမံၤမ့ၢ်ဘၣ်ဆၢထီၣ်ဒီး distortion ဒ်န့ၣ်နီၤ, ဒီပုၢ်ဝဲၢ်သ့ၣ်ကဘၣ်နၢ်ပၢၢ်ပာ်စၢၤလၢ အမၤတၢ်မၤတၢ်အဝဲအံၤလီၤနီၤ. တၢ်ဝဲအံၤန့ၣ် ခီပညီန့ၣ် distortion န့ၣ် အဝဲကတဲဖးဒိၣ်မ့ၢ်ဒံး overdrive ဒံးမ့ၢ်နီၤ. Distortion န့ၣ် နမ့ၢ်ဝံၤထီၣ် gain သ့ၣ် အ tone သ့ၣ် အ level သ့ၣ်နီၤ ဘူးကကတၢၢ်န့ၣ်မ့ၢ်နီၤ, ခီပညီန့ၣ် နဒ့ list န့ၣ် မုာ်တပှၢ်လီၤမ့ၢ်နီၤ. ခီပညီန့ၣ် ကမၤဘျ့ထီၣ်နစုယမ့ၢ်, ခီပညီန့ၣ် အဝဲကတဲဖးအါထီၣ်မ့ၢ်နီၤ. အဝဲကတဲဖးဒိၣ်မ့ၢ်ဒံး overdrive ဒံးနီၤ, နမ့ၢ်ဝံၤထီၣ် gain သ့ၣ်လၢနီၢ် 100 မျးကယၤန့ၣ် နမ့ၢ်ဝံၤထီၣ်ဖဲ 60 70 န့ၣ် နဒ့ list မုာ်ထီၣ်လံမ့ၢ်နီၤ. အဝဲန့ၣ် distortion အတၢ်မၤမ့ၢ်နီၤ. Distortion န့ၣ် နမ့ၢ်ဒ့န့ၣ်န့ၣ် ခီပညီန့ၣ် နမ့ၢ်ဝံၤထီၣ်ဖဲ gain ဖဲ 80 မျးကယၤသ့ၣ်မ့ၢ်နီၤ, tone န့ၣ်ဖဲ 60 70 မျးကယၤသ့ၣ်န့ၣ်မ့ၢ်နီၤ. အခါအံၤန့ၣ် ပကတဲအံၤအံၤမ့ၢ်နီၤ, ကကယၤဒီးနီၤ, sorry နီၤ, အဝဲအံၤန့ၣ် level ယါဒီးနီၤ, အဝဲအံၤန့ၣ် tone မ့ၢ်နီၤ, အဝဲအံၤန့ၣ် gain မ့ၢ်နီၤ, တၢ်အံၤအိၣ်လၢခိၣ်လီၤလးဝဲ ဖျါဘၣ်ယၤခိၣ်လီၤလးနီၤ. အခီပညီန့ၣ် tone မ့ၢ်နီၤ, tone န့ၣ် နမ့ၢ်ဝံၤထီၣ်ဖဲ အခၢၣ်သးသ့ၣ်န့ၣ်မ့ၢ်နီၤ, ကွၢ်လၢပဒီပုၢ်ဝဲၢ်သ့ၣ်တနီၤနီၤကးမ့ၢ်နီၤ, မ့ၢ် gain အီၤဒုန့ၣ် နဝံၤထီၣ်ဖဲ 90 80 ယၤ ကွၢ်ဖဲနကးမ့ၢ်နီၤ, level အီၤဒုဒီး နကွၢ်ဖဲနလိၣ်ဘၣ်သီၣ်ဒိၣ်သီၣ်ဆံးန့ၣ်မ့ၢ်နီၤ. အဝဲအံၤန့ၣ်န့ၣ် ပကတဲဒ်လဲၣ်မ့ၢ်နီၤ, နသုမ့ၢ်သ့ၣ်ညါပာ်န့ၣ် အဝဲ distortion န့ၣ်လၢ list အဂီၢ်မ့ၢ်နီၤ, ပဒ့ list အဂီၢ်န့ၣ် မုာ်က့ၤ ဘျီဒုန့ၣ် နဒ့အ chord, power chord လၢပကတဲဒ်လဲၣ် လၢတၢ်သးဝံၣ်တဆူၣ်အါဘၣ်မ့ၢ်နီၤ, ဖဲတၢ်သးဝံၣ်ကပၤလၢလီၤ နကဒ့လီၤ power chord ဖိတထံၣ်တထံၣ်န့ၣ်မ့ၢ်နီၤ, အဝဲန့ၣ် distortion န့ၣ် အဝဲကမၤစၢၤနၤဖးဒိၣ်မ့ၢ်နီၤ. ဘျီဒုန့ၣ် နဒ့ list အီၤဒီး ကမုာ်ထီၣ်က့ၤ အခီပညီန့ၣ် နမ့ၢ်သူတွဲအီၤဒီး overdrive သ့ၣ်န့ၣ်မ့ၢ်နီၤ, overdrive န့ၣ် နဘၣ်ပာ်လၢမဲာ်ညါကတၢၢ်မ့ၢ်နီၤ, မဲာ်ညါကတၢၢ်ဝံၤမး distortion န့ၣ် နဆီလီၤလၢ overdrive အမဲာ်ညါ အလီၢ်ခံ, နယီၢ်လီၤဃာ် overdrive မ့ၢ်နီၤ, overdrive န့ၣ် နယီၢ်လီၤဃာ် နအိးထီၣ်ဃာ်လီၤဒုန့ၣ် နဝံၤထီၣ်ဖဲ အသဲဖးထီၣ်ဘၣ်ဒးန့ၣ်ဧါနီၤ, overdrive န့ၣ် ကသဲဖးထဲန့ၣ်လီၤ. Distortion အီၤဒုန့ၣ် နယီၢ်လီၤဃုာ်ဒီး distortion ဘျီဒုဒီး နဝံၤထီၣ် distortion ဖဲ 70 80 ဧါ, ဖဲန့ၣ်နဒ့ကွၢ်န့ၣ် အဝဲနဒ့ list န့ၣ် စမူၣ်တပှၢ်လီၤမ့ၢ်နီၤ, ဘၣ်နစုမုာ်မး နဒ့န့ၣ်, ခီပညီန့ၣ် အဝဲ gain သ့ၣ် အဝဲသဲဖးဒိၣ်မ့ၢ်ဒံး overdrive ဒံးမ့ၢ်နီၤ, သဲဖးတုၤဒၣ်လဲာ်လၢပကတဲဒ်လဲၣ် နဒ့ဝဲဒၣ် list သ့ၣ်မုာ်မ့ၢ်နီၤ. အဃိသတးန့ၣ်နီၤ ဒီပုၢ်ဝဲၢ်သ့ၣ်နီၤ, တၢ်လၢ distortion န့ၣ်န့ၣ် ပသူအီၤလၢပကဒ့ list အဂီၢ်သ့ၣ်န့ၣ်မ့ၢ်နီၤ, ပသူအီၤလၢပကဒ့အ chord မ့ၢ်နီၤ, အ chord လၢပဒ့ဝဲဒၣ် power chord ဖိ တၢ်သ့ၣ်တဖၣ်န့ၣ်န့ၣ်မ့ၢ်နီၤ, လိၣ်လၢနဆူအီၤဖီခိၣ် နမ့ၢ်အဲၣ်ဒိးန့ၢ်အဆူၣ်ဒီး နဆူနဝံၤထီၣ်အါမ့ၢ်နီၤ, နမ့ၢ်အဲၣ်ဒိးန့ၢ်အစၢ်ဒီး နဝံၤထီၣ်အစှၤ န့ၣ်မ့ၢ်နီၤ. အဃိသတးန့ၣ် distortion န့ၣ်နီၤ ပသူအီၤလၢ ပကဒ့ဝဲဒၣ် list အဂီၢ်သ့ၣ်နီၤ, power chord အဂီၢ်သ့ၣ်နီၤ, လၢတမ့ၢ်လၢအဆူၣ်ဘၣ်မ့ၢ်နီၤ, power chord နာ်အံၤသ့ၣ်န့ၣ် လၢအစၢ်လီၤမ့ၢ်နီၤ. အဃိသတးန့ၣ်နီၤ ယဆိကမိၣ်ဒီပုၢ်ဝဲၢ် လၢယတဲတထဲအံၤဒုး သုအီၣ်ကဘၣ်လံနီၤ. ဒီပုၢ်ဝဲၢ်လၢ အဝဲဒ့လိထီၣ်တၢ်နီၤ ကဘၣ်ပှ့ၤ effect မနုၤဒ်လဲၣ် တသ့ၣ်ညါဘၣ်သ့ၣ်တဖၣ်န့ၣ် ဂီၢ်မ့ၢ်နီၤ. သုကဘၣ်ပှ့ၤတၢ်တတိၢ်အံၤလီၤတမ့ၢ်ဘၣ်မ့ၢ်နီၤ. လၢယအိၣ်န့ၣ် အိၣ်တၢ်တတိၢ်အံၤအဃိသတးန့ၣ် ယတဲပျးလီၤ. Effect တဖျၢၣ်ဂ့ၤတဖျၢၣ်ဂ့ၤ analog မ့ၢ်နီၤ တၢ်တလၢအံၤနီၤ တမ့ၢ် digital ဘၣ်မ့ၢ် analog. အမံၤမ့ၢ်ထီၣ်လၢ distortion လံန့ၣ် အဝဲဒၣ် နဒ့ list အဂီၢ်လီၤမ့ၢ်နီၤ. နဒ့ list အဂီၢ်န့ၣ် မုာ်မးမ့ၢ်နီၤ. ခီပညီန့ၣ် ဒ့ list အဂီၢ်ဒုးတခါဒုးတကးဘၣ်ယါဒီး နဒ့ဒၣ်လိၣ်လၢန change အီၤဖီခိၣ်ဒီး နဒ့အီၤသ့အမျိုးမျိုးက့လီၤမ့ၢ်နီၤ. ဆိကမိၣ်ဒီပုၢ်ဝဲၢ်သ့ၣ် နၢ်ကပၢၢ်လံနီၤ. အဃိသတးန့ၣ် တၢ်ဂီၤမူဒ်အံၤမ့ၢ်နီၤ သုကွၢ်ဒီးမ့ၢ်ကဲဘျုးကဲဖှိၣ်လၢဒီပုၢ်ဝဲၢ်တနီၤအဂီၢ်ဒီး subscribe ဟ့ၣ်ဂံၢ်ဘါမ့ၢ်နီၤ. လၢခံန့ၣ် ယကရှင်းပြအါထီၣ်ဒံးမ့ၢ် ဘၣ်ဃးဒီး အဝဲ လၢ MIDI Zoom သ့ၣ်န့ၣ် ပကဒ့အီၤ ပကမၤအီၤလၢမနုၤဒုးဂီၢ်လဲၣ်မ့ၢ်နီၤ. ခီပညီန့ၣ် ကဟဲဝဲဒၣ် clean လီၤဒုးန့ၣ် အိၣ်ဒံးမ့ၢ်နီၤ အဝဲ tremolo သ့ၣ်မနုၤသ့ၣ်မ့ၢ်နီၤ ဘၣ်ဃးလၢ effect တလိၣ်တလိၣ်တလိၣ်န့ၣ်မ့ၢ်. သုမ့ၢ်နၢ်ပၢၢ်ပာ်စၢၤဝဲဒၣ် effect တလိၣ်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 အဂ့ၢ်ခဲလၢာ်န့ၣ်မ့ၢ်နီၤ. တုၤလၢဒီပုၢ်ဝဲၢ်သ့ၣ်မ့ၢ်ပှ့ၤ digital effect မ့ၢ် တဖျၢၣ်ဖးဒိၣ်လၢပၢ်လၢကၠီန့ၣ်ဧါ, ဖဲန့ၣ် သုဖီၣ်ဘၣ်ကညီယံၤမ့ၢ်နီၤ. အဝဲသူဃာ်ဝဲဒၣ် effect မနုၤဒ်လဲၣ် digital ဖးဒိၣ်တဖျၢၣ်အံၤမ့ၢ်နီၤ. ခီပညီန့ၣ် ကပာ်ဝဲဒၣ်ဒီး distortion က့ reverb က့ delay က့ chorus က့ မ့ၢ်နီၤ ကပာ်ဝဲမျိုးမျိုးဖဲန့ၣ်မး ဒီပုၢ်ဝဲၢ်သ့ၣ်ကသ့ၣ်ညါမ့ၢ်နီၤ. အဒိသုမ့ၢ်တနၢ်ပၢၢ်ပာ်စၢၤ တၢ်တခါအံၤအမၤတၢ်မၤ မနုၤဒ်လဲၣ်မ့ၢ်နီၤ တဖျၢၣ်တဖျၢၣ်တဖျၢၣ်န့ၣ် မၤတၢ်မၤမနုၤဒ်လဲၣ်န့ၣ် ဒီပုၢ်ဝဲၢ်သ့ၣ်မ့ၢ်တနၢ်ပၢၢ်ပာ်စၢၤဘၣ်န့ၣ် အကကဲထီၣ်တၢ်ကီတၢ်ခဲဒုးကအိၣ်တစဲးတမှဲၤဖိက့မ့ၢ်နီၤ. အဃိသတးန့ၣ် ယဟဲတဲပၠးဒီပုၢ်ဝဲၢ် ကိးဒံကိးဂၤဒဲးန့ၣ်လီၤ. တၢ်ဘျုးဖးဒိၣ်မးနီၤ. အဝဲ မၤန့ၢ်အီၣ်ကဲ ကိးဒံကိးဂၤဒဲး, ပထံၣ်လိာ်သးလၢကီၢ်သူလ့ၤ စံးကီၢ်သူလ့ၤကိးဂၤဒဲးနီၤ. တၢ်ဘျုး.